ကစီၣ်ထိညါနီၤ. မ့ၢ်ဂီၤနံၤဟါနၤလၢအဂ့ၤလီၤနီၤ, မ့ၢ်ဘၣ်လၢနံၤလၢအဂ့ၤ နံၤလၢအဂ့ၤ, မ့ၢ်ဘၣ်လၢနၤလၢအဂ့ၤ နၤလၢအဂ့ၤလီၤနီၤ, မ့ၢ်ဘၣ်လၢဟါလၢအဂ့ၤဒီးဟါလၢအဂ့ၤလီၤ. ခဲန့ၣ် ယ brother န့ၣ် အဝဲဟဲပိာ်ယခံတဘျီလီၤ. Brother န channel မံၤယါလဲၣ်. Channel န့ၣ် MMT. MMT နီၤ, အဝဲဘၣ်ဃးလၢအဝဲယ brother န့ၣ် ဆဲး tattoo နီၤ, အဝဲ မ့ၢ်ဆဲးလၢဆဲးယၤန့ၣ် number one လီၤဝဲန့ၣ်. ခဲမုၢ်ဆ့ၣ်ဒီး အဝဲကလဲၤဆဲးလၢလံာ်ဘီ tattoo မး. ခဲန့ၣ် ပကလဲၤလီၤ ဒီပုၢ်ဝဲၢ်သၢဂၤလီၤနီၤ, ထံၣ်လိာ်သး. ပလဲၤလၢကျဲလံနီၤ, လဲၤလၢကျဲနီၤ, ပလဲၤမ့ၢ်တုၤလီၤဒီး ပကအိၣ်မုာ်သးအီၣ်မ့ၤထံနီၤ, ပကွၢ်နီၤ, တဆီတဆီနီၤ, ထံၣ်လိာ်သးနီၤ, ထံၣ်လိာ်သး. ပသကိးဒီး ပကလဲၤထံၣ်လိာ်သးဒီး ပသကိးအိၣ်ဒီးလၢန့ၣ် တဂၤခံဂၤဝဲသ့ၣ်လဲၤအိၣ်ပာ်ဝဲ 2022 တုၤဒါသီတဝီန့ၣ် ကျိၤကျိၤကျဲလီၤဘျၢကျဲလီၤဖျိလံ, န့ၣ်ပသကိးလဲၤအိၣ်ပာ်လၢပမဲာ်ညါတဒူၣ်လံမးနီၤ. ပသကိးဒိၣ်န့ၣ် အဝဲအဲၣ်ဘၣ်ပှၤယံာ်လီၤ, အဝဲဟဲခးဘၣ်တၢ်တဘျုးသီလံ, မ့ၢ်တသီခံသီသ့ၣ်ညါ အဝဲဟဲခိးဘၣ်, ပရၢဘၣ်ထွဲလၢဆွဲဘၣ်. ပကလဲၤထံၣ်လိာ်သးသကိးနီၤ. ဖးန့ၣ်လီၤဝဲ, လဲၤတုၤဝဲထံၣ်လိာ်သးပသကိးလီၤ, ပသးခုညါလံ, ဟဲဒီပုၢ်ဝဲၢ်သၢဂၤလီၤ, န့ၣ်ပသကိးလၢအပာ်တဒူၣ်, ဝဲမဲာ်လီၤအိၣ်မဲာ်ဒီးပကျဲဒိၣ်ဘျီန့ၣ်, ဖးန့ၣ်လီၤဝဲ, ဖးန့ၣ်ဝဲ, ဖးန့ၣ်, ပှၤလဲၣ် အမံဘၣ်သးလံဧါ, အခိးဘၣ်တကဲလၢၤဘၣ်, မ့ၢ်မံဘၣ်သးလံ, မ့ၢ်အိၣ်ကပီၤလီၤ, မ့ၢ်အိၣ်ကပီၤဝဲသ့ၣ် ဘျီလၢန့ၣ်ဖးန့ၣ်, န့ၣ်ပလဲၤတုၤဒုးပဆီလီၤ ပမ့ၢ်လိၣ်ဒိၣ်ဒိၣ်ကပြၢပာ်လီၤဝဲ, တရဲၣ်မးတလဲၣ်ဘၣ်ဒုး, စံးဝဲဒၣ်လၢ ထးခိၣ်မၤယဲၢ်န့ၣ်လၢန့ၣ်, ပှၤဆီလီၤသးဖးန့ၣ်တဂၤတဂၤခံဆ့ၣ်နီၤ ဖးန့ၣ်, ဘျီလဲၤဂုၤတၢ်လၢတၢ်ခံတိၤလံ လၢနၤတပၤဟဲပာ်လီၤလီၤန့ၣ်ဘျီ, ဝဲယဲဝဲထံၣ်လိာ်သးဒီးဖှဲးဝဲ, ဝဲလၢန့ၣ်ဆီလီၤထဲတဂၤမံလဲၣ်သ့ၣ်တဂၤန့ၣ်, အိၣ်ဖးန့ၣ်လၢ, လၢကါခံဝီဒီးဘျီ, လၢန့ၣ်ထဲ, ဒီးဖှဲးဝဲ, ပူၣ်လီၤသ့ၣ်မုၢ်ဃိဘၣ်ဖးန့ၣ်ဝဲဒုး, လီၤပဲကါဘျီဃီဒီးဘျီ, ဝဲဘၣ်ဟဲဃ့တၢ်ယံၤအဃိဝဲစဲးကိးမး ဖးန့ၣ် အဝဲကဲလီၤထဲလၢပကဲလီၤလီၤလၢညါ, ဆိကမိၣ်ခီဖျိဆၢထၢၣ်ဂီၤဂီၤန့ၣ်, ဆၢထၢၣ်ဂီၤဂီၤန့ၣ် သ့ၣ်ညါပှၤဝဲသ့ၣ်တဂၤန့ၣ်မ့ၢ်, ဘၣ်လဲၤကဲလီၤထဲနီၤ, ဘၣ်လဲၤကဲလီၤဝဲသ့ၣ်ဘျီ, ဘၣ်ကဲလီၤထဲန့ၣ်, Hello hello hello, တၢ်အိၣ်သး တၢ်အိၣ်သး အိၣ်ဆူၣ်အိၣ်ချ့လီၤမ့ၢ်ဧါ, အိၣ်မုာ်ဆိးပၢၤလီၤနီၤ. နခိးယၤဟီဧါ, sorry လီၤ sorry လီၤ ခီဖျိလၢနအဲၣ်ဘၣ်ယၤအဃိ နခိးယၤဒ်, ပကၠိလီၤခိၣ်ဝဲဘျီဒီး ပကမၤကိၢ်တၢ်ဒီး, ဝဲပယိၤဝဲရဲအဲၣ်ပှၤဖးန့ၣ်ဒီး ခိးဘၣ်ဒ်ခဲမုၢ်ဆ့ၣ်ဒီးကဘၣ်ဒိလီၤဘျုးဒုး, ယသ့ၣ်ညါလၢနအဲၣ်ယၤအဃိ ယဟဲတုၤလီၤမး brother. အဝဲဒၣ်မတၤညါလီၤ brother ခဲအံၤ, တဲလၢဖးန့ၣ်လီၤ brother, okay. လ့တကပၤ brother လ့တကပၤ, မကွၢ်အဖျါလီၤဘၣ်. Oh my god ဖးန့ၣ်လီၤဝဲဒၣ်, ဝဲကိးထီၣ်လံ အဝဲဒၣ်ပကဆီလီၤလီၤ ပကဆီလီၤကျဲ ပကစးလီၤနီၤ, ပဟဲတုၤဝဲဒီးပှၤသကိးမ့ၢ်ဒီး ဒီပုၢ်ဒီဝဲၢ်လံနီၤ, အသူတၢ်ဘီၣ်သ့ၣ်နီၤ, ပှၤသကိးမ့ၢ်တဆံးတက့ၢ်လီၤနီၤ ဒီပုၢ်ဒီဝဲၢ် ပအဲၣ်လိာ်သးဖးန့ၣ်က့, ယ brother ခိးတပှၢ်တၢ်ယၤဖးန့ၣ်လၢ ယ brother ဘၣ်ဟဲနီၣ်ကါတဂၤလီၤဒီးလၢ လီၤသးကညီၤတံၢ် ပကအီၣ်က့ၤမ့ၤလီၤနီၤ, okay နီၤ အဝဲပကအီၣ်မ့ၤ, ဖးန့ၣ်လီၤ ခဲမုၢ်ဆ့ၣ်မး ပကထံၣ်လိာ်က့ၤသးနီၤ, okay ပကထံၣ်လိာ်သးဝံၤဒီး တၢ်အိၣ်သးဒ်လဲၣ်ဒ်လဲၣ်ဒီး ပကပျးန့ၢ်သုအီၤ, ခဲခဲသုကလဲၤမၤမတၤလဲၣ်, ဝဲမၤတူ အဃိန့ၣ် ပကလဲၤလီၤနီၤ ထံၣ်လိာ်သးနီၤ, နံၣ်တဲတ့ၢ်သိးလီၤနီၤ မၤလၢဂီၤလၢဂ့ၤ ဂီၤလၢဂ့ၤ မၤလၢဟါလၢဂ့ၤ ဟါလၢဂ့ၤ မ့ၢ်ဘၣ်လၢနံၤလၢဂ့ၤ နံၤလၢဂ့ၤနီၤ, ဒီပုၢ်ဒီဝဲၢ်နီၤ အခိးကွၢ်တၢ်အိၣ်သးနီၤလၢ ပကဒ်လီၤ. ကသးဖးဘၣ်တ့ဘၣ်တဘၣ်ဘၣ်မး, ကျ ကျိတဘျၢတိၤဒီး ဘၣ်ဆဲးဘၣ်ကဲဒီး ပှၤတၢ်အိၣ်သး အိၣ်သးကဲထီၣ်တဒုလီၤန့ၣ် ကဲထီၣ်တဒုလီၤဘၣ်လံမး သ့ၣ်တဖၣ်ဂ့ၤညါဒီး brother နီၤ ပှၤသ့ၣ်ပူၤပျီ အီၣ်ဆၣ်ကမူးပြၣ်သ့ၣ်သးလီၤ ကဒုလီၤဖဲလဲၣ် ဘၣ်ဃုယီယီ ထံၣ်လိာ်သး ထံၣ်လိာ်သး ပှၤဖးန့ၢ်လီၤ brother ယါလီၤဒု နကိညၣ်ဝဲ အတဝၢ်ကိး brother ကိးဖဲဖဲလီၤဒီး လံာ်ဒုးအိၣ်ဖဲကိးဖဲဟဲထီၣ်ဒီးဖဲခဲလီၤဒီး နကွၢ်ကိးဖဲန့ၣ်လီၤထံၣ်ဧါ လံာ်ဒုးကိးတီတီသ့ၣ်တီမီၤဃီန့ၣ် စးထီၣ်လံ စးထီၣ်လံဝဲ စးထီၣ်လံ မူဆိကီၢ်လံယဲၢ် စးထီၣ်ဖးန့ၢ်လီၤဝဲ လၢဖိဒီးနမုၢ်လီၤလံအီၤ ခဲမုၢ်ဆ့ၣ်န့ၣ်ခးန့ၢ်လီၤဒီး ဒီးနသရၣ်တခးယဲန့ၣ် မ့ၢ်ဘှံးခးဝဲလၢနသရၣ်မ့ၢ်ခးယဲန့ၣ် နခးဝဲသု မ့ၢ်ဘှံးနသရၣ်တခးယဲန့ၣ် နသရၣ်တအိၣ်မူယဲန့ၣ် ယတမၤကြီယဝဲ ယကမၤတဘျီန့ၣ် ယကါယကစၢ် နညါဘျၢၣ်ဒီးကဲဒီးဟးဂီၤကၠီဒီး ပကဲဖိမၤနၢမူဒီးကဲဖိ လၢ်လီၤလံညါလီၤဝဲ brother ဒဲးဘ့ၣ်ဆံးယၤသု ဆိကမိၣ်ဒဲးဘ့ၣ်ဆံးယၤသု ဒဲးဘ့ၣ်ဆံးယၤသု brother ဒဲးဘ့ၣ်ဆံးယၤသု ပှၤနံၤညါတခးဘၣ် တခးဘၣ်လံဘၣ် ဘၣ်ဟဲအီၣ်ဒီးလံညါဒ်သိးမဟါဝီနီၤ ဟဲအီၣ်နီၤမၤထိလံညါမဟါဝီ တခီညါဟဲအီၣ်ဒီး brother က့ၤဒံးလံညါလီၤ က့ၤဝီလၢ Minnesota တနံၤညါမၤယၤဖးနၤညါ က့ၤဝီလၢ ဆိကမိၣ်ယါန့ၣ်က့ တဟါညါန့ၣ်ကဲထီၣ်လီၤ လီၤခီဘၣ်လံာ်မၤသးထီၣ်အါကဲ ကဲကီကီဘၣ်တချံးဘၣ်မၤသးကၢၢ်ဆူကၢၢ်ဆူယဲၢ် လၢကၠီမီၤဂီၤန့ၣ် တိၢ်လီၤနၤ ဖးတိၢ်ညါဘၣ် စပရိ ဘၣ်ဖီၣ်ထီၣ် ဘၣ်ဖီၣ်ထီၣ်မ့ၢ် နဖီၣ်ချ့ဒီးမံဆိ နမ့ၢ်မံလၢကသူမံဒံးဘၣ် နဖီၣ်လီၤမးန့ၣ် မၤထိဖီၣ်လီၤမ့ၢ်တပၢၢ်ဒီး ဒီကပၢၢ်လံ ဆိကမိၣ်ဒ်အီၣ်လၢ နီၤ ပှဲၤလဲၣ် အိၣ်တပှဲၤဂၤလီၤလၢလဲၤန့ၣ်ဟီ နတဲယလီၤ နတဲယလီၤ တဖိခွါန့ၣ်ကွၢ်ဒီး မ့ၢ်ဆါခီယဲနလီၤဘဲအီၣ်န့ၣ်လီၤ နဖီၣ် မၤထိဖီၣ် တၢ်ခါန့ၣ် နဖီၣ်မံကီမးဒီး ဖီၣ်လၢ နကဲတပာ်ကဲဖီၣ်ဒီး တၢ်ခါလၢကၠီကျီ တၢ်တဘျီလၢကၠီ ဘၣ်ဘၣ် အဝဲန့ၣ်နီၤ အီၣ်လီၤ အီၣ်လီၤဝဲ ယဘၣ်ကစီၣ်ထိညါနီၤ ယဘၣ်ကစီၣ်ထိညါ အဃိန့ၣ်လၢပတၢ်ပၢဒိၣ်ဖးန့ၢ်လၢလံညါပၢနီၤ အီၣ်မ့ၢ်ဝံၤဒီးပိာ်ပခံနီၤ ယဘၣ်ဒိးန့ၣ်ညါကွၢ်ဒီးလၢမ့ၢ်မူဆိဖးဒိၣ်လဲၣ်လဲၣ်ဒီးကွၢ် ခးန့ၢ်ကိးဂၤဒဲးလီၤဝဲဒီး လီၤဆိကမိၣ်ဆံးဝဲဝဲဒီး စံးလီၤပှၤနၢဃိပှၤအူထီၣ်ဝဲဒီး အူထီၣ်ကဘၣ် အူထီၣ်ပှၤဒီးကုဒီးနၤန့ၣ် မ့ၢ်တၢ်သူယစံးယံာ်လီၤယၤန့ၣ်က့သ့ၣ် အဃိန့ၣ်ထံၣ်လိာ်က့ၤသးလၢပအီၣ်မ့ၤနီၤ ထံၣ်လိာ်သးလၢပအီၣ်မ့ၤဆီဒီး မၤ ကၠီၣ်ထိညါ ကၠီၣ်ကၠီၣ်နီၤ လၢပသကိးနီၢ်နီၢ်တအီၣ်လံညါဘၣ်နီၤ ပသကိးနီၢ်တအီၣ်လံညါဘၣ်အဃိန့ၣ် ပ ready လီၤတၢ်အီၣ်လံလံ ပကအီၣ်လီၤဝဲ မ့ၢ်ဒ်ကစၢၢ်ခိၣ်စ့စ့လီၤဝဲ, ခဲဒ်စးထီၣ်အီၣ်လံ ဒီပုၢ်ဒီဝဲၢ်နီၤ, တနံၤညါန့ၣ် တၢ်န့ၣ်တလၢညါကသူဖးန့ၣ်လီၤဝဲ, ဒီပုၢ်ဒီဝဲၢ်အဂၤအါဒုးအီၣ်သကိးယါဝံၤအံၤနီၤ, မၤတူၢ်အီၣ်ဖးန့ၣ်လီၤ, အဝဲဒ်ကဘၣ်လီၤဒ်ပယၤန့ၣ်မး, လၢလၢညါကသူ လၢထိၣ်ညါကၠီနီၤ, အလၢညါယဲၢ်ကသူန့ၣ်, လၢညါယဲၢ်ဒုးဒိးဘၣ်လီၤ စၢဖီနီၤလၢစုလၢခီလီၤဒုး, စဲးမနုၤဝဲ မၤလၢညါထံၣ်န့ၣ် brother, ညါလါစ့ဖီမး, ကၠီလါစ့, ကၠီလါစ့ညါအုမး, စးထီၣ်အီၣ်လံနီၤ. လီၤဘၣ်, ကသ့ဘၣ်, မုာ်လီၤမ့ၢ် brother ဟးဘျီတခီ, ဘၣ်ဆူမဲာ်ညါဘၣ်ဟဲမ့ၢ်အါန့ၣ်, ယ brother အီၣ်မ့ၢ်လၢတဂၤလီၤ ဘၣ်အဲၣ်ကွံအီၤဒီး, တၢ်ချံ, ခဲမဟါန့ၣ် လဲၤစူဘၣ်လီၤ ပအီၣ်မုာ်ပဒံလီၤ brother, လဲၤခိးလၢသ့ၣ်ခီၣ်ထံး အီၣ်သကိးမုာ်ဒီပုၢ်ဒီဝဲၢ်နီၤ, အီၣ်, တၢ်သ့ၣ်တၢ်ထိၣ်သ့ၣ်တပာ်လီၤလၢဒီး, စီနီၤ, ကွၢ်သး, နီၢ်လၢဒီးမၤမၤဆၢဒံးနီၢ်ရူၤန့ၣ် ပှၤအီၣ်ဒီဖှဲးနီၢ်ဝံၤ, တၢ်သိသ့ၣ် ယမ့ၢ်တိၢ်ယစံးလီၤယၤ, အီၣ်လီၤလံလံ, ဘဲဘဲ လီၤပှၤလီၤ ကၠီလၢမၤတပၢၢ်လၢအပှ့ၤတဲလဲၣ်, ကၠီလၢအပှ့ၤတပၢၢ်လၢၤ အပှ့ၤထံသိးလီခီဒီး, ကွၢ်ဖးန့ၣ်လီၤ ဒီပုၢ်ဒီဝဲၢ်န့ၣ် အီၣ်တကိးဂၤအံၤ, နအိၣ်လၢဒၢးနအီၣ်တဝံၤဘၣ်, န့ၣ်လီၤ, အဝဲနအိၣ်လၢဒၢးနအီၣ်တဝံၤဘၣ်အံၤ, အဝဲ နဟးတဘျီခီယါနအီၣ်န့ၣ် ပှၤဂၤအါနီၢ်ဝံၤ, လီၤဘဲသ့ၣ်ဘျီဒီး ဒီတဂီၤကျဲန့ၣ် ပှဲၤနၤရံၣ်လီၤ ကွၢ်ခံနၤရံၣ်လၢ လၢပှၤညီ 13 ဂၤ, အဝဲ, တၢ်ဝံၤတၢ်လီၤ. တဝံၤလၢနဃုဘၣ်, တူၢ်ဝဲယၤလဲၣ်နံၤ, တူၢ်ဝဲယၤလဲၣ်, ပှၤဃုတဘၣ်လၢၤ တၢ်မုာ်ကတၢၢ် တၢ်ဝံၤကတၢၢ်, နတဲအီၣ်လၢဟံၣ်အီၣ်ဝံၤဘၣ်နီၤ, အီၣ်လၢဟံၣ်, နဖီၣ်ပအိၣ်ဖဲန့ၣ်တသီခံသီ, အီၣ်လၢပုၢ်ဒီဝဲၢ်လၢဝံၣ်တ့ၢ်, လီၤတ့ၢ်ဘၣ်တၢ်မုာ်ကတၢၢ်ဖိတဃံလီၤ, ဝံၣ်တဝံၣ်နကွၢ်အံၤကၠီ, ဝဲတ့ၢ်ဝဲ, နီၢ်ဝၤပိသ့ၣ် ကပၢၤဒုး, တကျ့, အီၣ်လၢမ့ၢ်မၤနၢၤ We good. ဖျါစဲးဒံ ကဲ okay နီၤ သမူသကိးနီၤ ပှၤမ့ၢ်ဝံၤလံနီၤ, video ပကပာ်တ့ၢ်ဘၣ်ယပှဲၤလီၤနီၤ မ့ၢ်မးလီၤနီၤ, ဘၣ်မနုၤပဒီပုၢ်ဝဲၢ်ကလီၤမုၢ်လီၤဖးလၢကက့လီၤ, နကက့လီၤဃိန့ၣ် ပကပာ်တ့ၢ် video ဖဲလီၤနီၤ, ပ ready နီၤ, ပက့ၤကၠီဖိကီၢ်ဖိနီၤ, က့ၤကၠီဖိကၠီဘါဖိဒီး ပကဲပှၤကညီန့ၣ်နီၤ, ပကွၢ်တ့ၢ်ပကစၢ်သးတ့ၢ် ပကွၢ်ဒီးဖိဂီၢ်မါဂီၢ်ဖိဂီၢ်လံၤဂီၢ်, ထံၣ်လိာ်သး video လၢခံ ယွၤဆိၣ်ဂ့ၤမးနီၤ ကဲပူၤဒုၣ်ပူၤဒါ.